ဟံၣ်ပျၢ်သ့ၣ် ဟံၣ်စပံးမုၢ်နီၤ အိၣ်တတီၢ်ဖဲဟံၣ်မဲာ်ညါ အိၣ်ဖဲတဘျုးချုးညါန့ၣ် ဝဲယစပံးမုၢ်မး ဘၣ်မနုၤဃိ ယပျၢ်သု ယစပံးချုး ယစပံးမုၢ်လဲၣ်န့ၣ်မ့ၢ်နီၤ negative self talk နီၤ အဒိ ယသးလီစပံးကျိာ်မ့ၢ်ဧါနီၤ ယမ့ၢ်တဲလီၤယသးလၢ အိ ယစ့တအိၣ်ဧါ, အိ ယမၤတန့ၢ်ဧါ, တခါညါယမၤတန့ၢ်လၢၤဘၣ်ဧါ, တၢ်ကတိၤဒုန့ၣ် အကဲဝဲဒၣ် negative self talk မ့ၢ်နီၤ, ယလၢအၢညါဧါ, ယတဲကလီၤဝါတဘၣ်ဧါ, ယဟဲတုၤသီဧါ, ပဝဲဒၣ်ပတကျၢၤဧါ, တၢ်ကတိၤဒုန့ၣ် တၢ်ကတိၤတဲဟးဂီၤလီၤပသးန့ၣ်ဧါနီၤ. တၢ်လၢပသးလီန့ၣ် ပကစၢ်မၤန့ၢ်သ့မ့ၢ်နီၤ, တၢ်လၢပဘၣ်သးလၢပတၢ်အိၣ်မူပူၤန့ၣ် ပကစၢ်ဒုးအိၣ်ထီၣ်သ့. လၢညါခါန့ၣ် ယအဲၣ်ဒိး စပံးကျိာ်မၤမၤလီၤန့ၣ်ဧါနီၤ, သနာ်က့သ့ၣ်ဂ့ၤ စပံး စပံးကျိာ်မ့ၢ်တန့ၢ်ဘၣ်နာ်က့သ့ၣ်ဂ့ၤမ့ၢ်နီၤ, အဝဲ အိၣ်ဘၣ်ဒီးစပံးကျိာ်န့ၣ် မၤသးဒ်လဲၣ်န့ၣ်ဧါနီၤ. အဃိန့ၣ် တၢ်တခါလၢနဆိကမိၣ်လၢ တခါညါအံၤ တမ့ၢ်လၢ ယမၤကန့ၢ်လၢၤဘၣ်န့ၣ်ဧါနီၤ. ဒ်သိး မုၢ်တနံၤယကအိၣ်ဒီးစပံးကျိာ်, မုၢ်တနံၤယအိၣ်ဒီးစပံးကျိာ်သ့, ဘၣ်ဆၣ်သနာ်က့ ခဲခဲလီၤလီၤစဲးန့ၣ် ယဘၣ်အိၣ်ခိးလၢမုၢ်တနံၤဘၣ်လီၤန့ၣ်ဧါနီၤ. ယဟံၣ်မဲာ်ညါအိၣ်တစဲး ယသူၣ်စပံးကျိာ်မ့ၢ်န့ၢ်ဒီး ယသူၣ်စပံးမုၢ်ဖိမ့ၢ်န့ၢ်ဒီး ယကမၤထီၣ်ယကစၢ်စပံးကျိာ်လၢယဟံၣ်မဲာ်ညါတစဲးဖိသ့ၣ်ဘၣ်လီၤ ယဲန့ၣ်မ့ၢ်နီၤ. အဃိန့ၣ် တဘျီဃီတၢ်လၢနဘၣ်သးန့ၣ် နမၤဒုးကဲထီၣ်သ့မ့ၢ်နီၤ. အဃိန့ၣ် နမ့ၢ်တဲလၢနမၤတသ့ဘၣ်န့ၣ် နမၤတသ့ဘၣ်လီၤ. တၢ်တခါလၢ နမ့ၢ်အဲၣ်ဒိးန့ၣ် နမၤတုၤလၢအန့ၢ်သ့မ့ၢ်နီၤ. ယဟ့ၣ်နၤအဒိန့ၣ်ကဲန့ၣ်မ့ၢ်နီၤ. အဃိန့ၣ် ယစပံးမုၢ်ဂၤ ယပှ့ၤဘၣ်စးလီၤသ့ၣ်ညါ, ယပှ့ၤဘၣ်ဝဲဒၣ် 20 န့ၣ်ဧါနီၤ. 20 လီၤန့ၣ် အဝဲအမဲာ်န့ၣ်ယၤဂ့ၤစးနၤ, အဝဲန့ၣ်ဘၣ်ဃးဒီးတၢ်ကတိၤလၢပတဲဟးဂီၤလီၤပကစၢ်သးမ့ၢ်နီၤ, ပဘၣ်ပလီၢ်သး. သုမ့ၢ်တဲလီၤနသးတၢ်ကတိၤတဘျီလၢ်လၢ်န့ၣ် ပာ်သူၣ်ပာ်သးနီၤ, တၢ်ကတိၤယသးလၢ ယမၤတသ့ဧါ, ယမၤတဘၣ်ဧါ, ယလၤအၢညါဧါ, ယတၢ်ကွၢ်ကူၣ်သ့တအိၣ်ဧါ, ယကဲပှၤလၢ ဖှီၣ်သံယာ်ဂီၤဧါ, ယစ့တအိၣ်ဧါ. လၢနကသူ negative self talk တၢ်ကတိၤတဒူၣ်အံၤအလီၢ်န့ၣ် ဆိကမိၣ်လၢ ယမၤကသ့ဒ်လဲၣ်, ယကဘၣ်မၤဒ်လဲၣ်, သံကွၢ်ယတၢ်သံကွၢ်လၢ အကကဲဘျုးလၢနဂီၢ်. အဃိန့ၣ် ပာ်သူၣ်ပာ်သး negative self talk. အဃိန့ၣ် အဲၣ်ဒိးဟ့ၣ်နၤအဒိဒ်သိးလၢ စပံးကျိာ်န့ၣ်ဧါနီၤ, ယသးလီ ယစ့တအိၣ်ဒံးဘၣ်. အဃိန့ၣ် ပှၤတၢ်ကမုာ်ဘိလီၤဃံတဂၤ ယသးလီ ယစ့တအိၣ်ဒံးဘၣ်. အဃိန့ၣ် ယမ့ၢ်ဆိကမိၣ်လၢတဃၣ်ညါအံၤ တမ့ၢ်လၢယကန့ၢ်စပံးကျိာ်လၢၤဘၣ်. ယမ့ၢ်သူတၢ်ကတိၤတခါန့ၣ်ဒီး တမ့ၢ်လၢယကန့ၢ်ဘၣ်စပံးမုၢ်လီၤအဲၣ်လီၤကွံတခါအံၤဘၣ်န့ၣ်ဧါနီၤ. အဃိန့ၣ် တဘျီတခီၣ်န့ၣ် တၢ်လၢပသးလီန့ၣ် ပဃုကျဲသ့. ပမ့ၢ်စးလၢယကန့ၢ်ဘၣ် စပံးမုၢ်လၢယဟံၣ်မဲာ်ညါအဂီၢ် ယဘၣ်မၤဒ်လဲၣ်န့ၣ်န့ၣ်ဧါနီၤ. ကျဲန့ၣ်အီၣ်ဟိအသးလီၤ နကွၢ်မး, ယသူၣ်လီၤစပံးမုၢ်တမုာ်လီၤ အဝဲဟဲထီၣ်န့ၢ်ယၤဂ့ၤမး. အဃိန့ၣ် ပသူတၢ်ကတိၤန့ၣ် ပလီၢ်ပသးနီၤ. အဝဲ တၢ်ကိးမံၤဒဲးလၢပသးလီန့ၣ် ပကစၢ်မၤန့ၢ်နီၤ. ပမၤန့ၢ်ပှၤတသ့ဘၣ်. ယစုဟိးတစဲး တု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 . Okay, ထံၣ်လိာ်သးနီၤ, bye bye.